န့ၣ်လီၤ. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤလၢအဆိန့ၣ်လီၤ. ပကသးဝံၣ်ဒီးယွၤဒီပုၢ်ဝဲၢ်ဖိသ့ၣ်တဖၣ် ဒီးတၢ်သးဝံၣ်လၢပကသးဝံၣ်ခိၣ်တီန့ၣ်မ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤန့ၣ်လီၤ. တၢ်သးဝံၣ်တယုၢ်န့ၣ်ဘၣ်တၢ်ကွဲးအီၤလၢပဝဲၢ်သရၣ်ဒိၣ်န့ၣ်လီၤ. ပကဒိကနၣ်ဒီးဟံးန့ၢ်သကိးသးအတၢ်ဂံၢ်တၢ်ဘါလၢတၢ်သးဝံၣ်အမဲာ်ဖျၢၣ်ဖိသ့ၣ်တဖၣ်န့ၣ်တက့ၢ်. သးပ့ၤနီၣ်စံးဘျုး စံးဘျုးယွၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပဒီပုၢ်ဝဲၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤကစၢ်ယွၤဒီးပပုၢ်လၢဒ့န့ၢ်ပှၤတၢ်န့ၣ်လီၤ. ပတၢ်သးဝံၣ်န့ၣ် ပကနာ်အီၤဖျၢၣ်ဒီးပမၤန့ၢ်ဘၣ်တၢ်ဂံၢ်တၢ်ဘါဒိၣ်မး, တဲပှၤလၢသးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်လဲၤဒီးယွၤတဂ့ၤ. ထီဘိန့ၣ် ပကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ခီဖျိလၢ ယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်သ့ၣ်တဖၣ်န့ၣ် အါဝဲဂီၢ်ဝဲလၢပဂီၢ်အဃိန့ၣ်လီၤ. တဘျီဘျီန့ၣ် တၢ်သံကွၢ်န့ၣ်ကအိၣ်ဝဲဒၣ် မ့ၢ်တၢ်သးပ့ၤနီၣ်တၢ်, ပသးပ့ၤနီၣ်တၢ်န့ၣ်မ့ၢ်ဂ့ၤဧါ. အဝဲန့ၣ်တၢ်စံးဆၢန့ၣ် ကအိၣ်ဝဲဒၣ်ခံကလုာ်, လၢတၢ်သးပ့ၤနီၣ်တၢ်န့ၣ် ဂ့ၤလီၤ တၢတကလုာ်န့ၣ်, ခံကလုာ်တကလုာ်န့ၣ် ကမ့ၢ်ဝဲဒၣ်တၢ်သးပ့ၤနီၣ်တၢ်န့ၣ် တဂ့ၤဘၣ်န့ၣ်လီၤ. တၢ်သးပ့ၤနီၣ်တၢ်န့ၣ်ဂ့ၤလီၤန့ၣ် စီၤပီလူးတဲပှၤဖဲလံာ်ဖံလံးပံးအဆၢဒိၣ် 3 အဆၢဖိ 13, 14 ဖဲန့ၣ်န့ၣ် တဲပှၤဒ်လဲၣ်န့ၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤန့ၣ် ယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိးဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုး ဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. မ့မ့ၢ်ခဲအံၤန့ၣ် ပကတဲတၢ် တၢ်ဂ့ၢ်န့ၣ် ဘၣ်ဃးဒီး တၢ်သးပ့ၤနီၣ်တၢ်န့ၣ် တဂ့ၤဘၣ်. အဃိတဂီၤအံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ် လၢအမ့ၢ်ဝဲဒၣ် သးပ့ၤနီၣ်တဂ့ၤန့ၣ်လီၤ. ပကဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်လၢတဂီၤအံၤန့ၣ် မ့ၢ်ဝဲဒၣ် သးပ့ၤနီၣ်တဂ့ၤန့ၣ်လီၤ. တၢ်တၢတဘီန့ၣ် သးပ့ၤနီၣ်စံးဘျုးယွၤတဂ့ၤ. သးပ့ၤနီၣ်စံးဘျုးယွၤတဂ့ၤ. 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဝဲန့ၣ်မ့ၢ်ဝဲဒၣ် စီၤပီလူး သိၣ်လိတ့ၢ်ဝဲဒၣ်ပှၤသ့းစၤလနံဖိသ့ၣ်တဖၣ် ဒ်သိးကမ့ၢ်ပှၤသ့ၣ်တဖၣ်လၢသ့စံးဘျုးယွၤလၢအတၢ်အိၣ်မူအပူၤ, ဒီးတဲစ့ၢ်ကီးပဝဲအဖိမုၣ်ဖိခွါ လၢမုၢ်ဆါဒီးကတီၢ်နၣ်ရံၣ်အံၤသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 17 အဆၢဖိ 11, 19 အပူၤန့ၣ် ပကထံၣ်ဘၣ်ဝဲဒၣ်ပှၤဘၣ်တၢ်ဆါအၢ 13 ဂၤ လၢကစၢ်ယ့ၣ်ၡူးမၤဘျါက့ၤဝဲသ့ၣ်တဖၣ်, ဘျါက့ၤဝဲဒီးထဲတဂၤဧိၤန့ၣ် ဟဲက့ၤဒီးစံးဘျုးက့ၤယွၤန့ၣ်လီၤ. ကစၢ်ယွၤအဲၣ်ဒိးလၢပကမ့ၢ်အဖိမုၣ်သ့ၣ်တဖၣ်လၢစံးဘျုးစံးထီၣ်ပတြၢၤယွၤ လၢတၢ်ကီတၢ်ခဲအပူၤမ့ၢ်ဂ့ၤ, လၢတၢ်မုာ်တၢ်ခုၣ်အပူၤမ့ၢ်ဂ့ၤ, ဖဲလၢပဘၣ်ကီဘၣ်ခဲအခါမ့ၢ်ဂ့ၤ, ဖဲလၢပဘၣ်မုာ်ဘၣ်ခုၣ်အခါမ့ၢ်ဂ့ၤ, ပကဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးက့ၤအီၤလီၤ. အဝဲသးလီဝဲဒၣ်လၢပကစံးဘျုးက့ၤအီၤလီၤ. မ်ပကလီၤဂာ်ဒီးပှၤဘၣ်တၢ်ဆါအၢတဂၤလၢ သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ဒီးသ့စံးဘျုးယွၤန့ၣ်တက့ၢ်. ပမ့ၢ်ကွၢ်လံာ် 2 မိၤၡ့အဆၢဒိၣ် 14 န့ၣ် ပကထံၣ်ဘၣ်ဝဲဒၣ်စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် လၢအလီၢ်ခံန့ၣ် ဖၤရိၤအသုးမုၢ်သ့ၣ်တဖၣ်လူၤ, ဒီးလၢအမဲာ်ညါန့ၣ်ပီၣ်လဲၣ်အိၣ်လီၤ. ကျဲန့ၣ်ကတၢၢ်လီၤ. ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် ဒီးအဝဲသ့ၣ်တဖၣ် စံးဘျုးစံးထီၣ်ပတြၢၤက့ၤကစၢ်ယွၤ, သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲအံၤမ့ၢ်တၢ်လၢကစၢ်ယွၤလိၣ်ဘၣ်ဝဲန့ၣ်လီၤ. တၢ်စံးဘျုးစံးဖှိၣ်န့ၣ် မ့ၢ်ဝဲဒၣ်တၢ်အလုၢ်အလၢ်ဂ့ၤတမံၤလၢ ဂ့ၤပပၢၤဃာ်အီၤန့ၣ်လီၤ. တၢ်စံးဘျုးန့ၣ် ပပာ်ဖျါအီၤဒီးပတၢ်အိၣ်မူတသ့လ့ၤတက့ၢ်ဘၣ်န့ၣ်လီၤ. တၢ်တဲဝဲဒၣ်တဘျီန့ၣ်ဒီး ပှၤဃ့အီၣ်တၢ်ဖိအိၣ်ခံဂၤ, ပှၤဃ့အီၣ်တၢ်ဖိအိၣ်ခံဂၤ, ပှၤဃ့အီၣ်တၢ်ခံဂၤန့ၣ်မ့ၢ်ပှၤဃ့အီၣ်တၢ်ခံဂၤလၢာ်လီၤ. ဘၣ်ဆၣ်သနာ်က့န့ၣ် ပှၤခံဂၤအံၤန့ၣ် အတၢ်အိၣ်မူန့ၣ် အတၢ်ပာ်သူၣ်ပာ်သးန့ၣ်တဒ်သိးဘၣ်. မ့ၢ်ပှၤတၢတဂၤန့ၣ် အဝဲန့ၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢ တမ့ၢ်ပှၤတဂၤလၢသ့ၣ်ညါကစၢ်ယွၤအဘျုးဘၣ်. မ့မ့ၢ်ပှၤခံဂၤတဂၤန့ၣ် ထီဘိန့ၣ်မ့ၢ်န့ၢ်ဘၣ်တၢ်အီၣ်တၢ်အီ, မ့ၢ်အီၣ်ဘၣ်တၢ်တဘျီလၢ်လၢ်န့ၣ် တၢ်ဘျုးလီၤကစၢ်ဧၢန့ၣ် ထီဘိန့ၣ်ယၢၤထီၣ်ဝဲလၢအကိာ်ပူၤန့ၣ်လီၤ. ဒီးတၢ်တဲဝဲဒၣ်တဘျီန့ၣ်ဒီး ပှၤကုၢ်ကိၣ်ဝဲဒၣ်တဂၤ ဒီးပှၤကုၢ်ကိၣ်တဂၤန့ၣ်ဒီး ကိးဝဲဒၣ်ပှၤဃ့အီၣ်တၢ်ခံဂၤမ့ၢ်နီၤ, ကိးဝဲဒၣ်လၢအအိၣ်ဒီးဟ့ၣ်ဝဲဒၣ်ပှၤခံဂၤလၢကိၣ်တဂၤတလိၣ်, လၢပှၤတၢတဂၤန့ၣ် ဟ့ၣ်ဝဲဒၣ်ကိၣ်တလိၣ်န့ၣ်ဆံးတစဲး, ဒီးလၢပှၤခံဂၤတဂၤလၢအသ့ၣ်ညါတၢ်ဘျုးတၢ်ဖှိၣ်တဂၤန့ၣ် န့ၢ်ဘၣ်ဝဲဒၣ်ကိၣ်တလိၣ်န့ၣ် ဒိၣ်ဝဲဒၣ်တစဲးန့ၣ်လီၤ. ဒီးပှၤတၢတဂၤန့ၣ်ဒ်ပသ့ၣ်ညါအသိးလီၤ, အဝဲန့ၣ်အတၢ်သ့ၣ်ညါတအိၣ်ဘၣ်. ကွၢ်ဝဲဒၣ်လၢအသကိးတဂၤကိၣ်တလိၣ်န့ၣ်ဒိၣ်ဝဲဒီး ကွၢ်ဝဲန့ၣ်အမဲာ်တလိၣ်ဘၣ်အီၤဘၣ်. တဲဘၣ်ဒ်လဲၣ်န့ၣ် နကိၣ်တလိၣ်န့ၣ်ဒိၣ် သးကိၣ်တလိၣ်န့ၣ်ဆံးအဃိသတးန့ၣ် ပကတီလဲန့ၣ် သးအဲၣ်ဒိးအီၣ်လၢအဒိၣ်တလိၣ် သးမ့ၢ်အီၣ်န့ၣ်ကလၢအီၣ်တစဲးဒဲး. ဒီးအသကိးတဂၤန့ၣ် တတဲတၢ်နီတမံၤဘၣ်, မ့ၢ်ပှၤတဂၤလၢအသူၣ်ဂ့ၤအသးဝါဒိၣ်မးလီၤ. သကိးတဂၤန့ၣ် ဟ့ၣ်ဃီဝဲဒၣ်သကိးလၢတၢတဂၤန့ၣ် လၢအတၢ်တဲအီၤလၢ ပကတီလဲအသိးန့ၣ် အဝဲတီလဲဝဲဒၣ်လီၤ. ဟ့ၣ်ဝဲဒၣ်သကိးတဂၤလၢကိၣ်လၢအဒိၣ်တလိၣ် ဒီးအဝဲန့ၣ်ဟံးဝဲဒၣ်လၢအဆံးဖိတလိၣ်န့ၣ်လီၤ. ဒီးပကတဲလၢအဖုၣ်လီၤ. ပှၤခံဂၤန့ၣ်အီၣ်ကိၣ်လီၤ. လၢခံဂၤတဂၤန့ၣ် အီၣ်ဝဲအကိၣ်ဆံးဆံးဖိတလိၣ်န့ၣ် လီၤတဝးအခါန့ၣ် လၢကိၣ်တလိၣ်အပူၤန့ၣ် ဘၣ်တၢ်ထၢနုာ်ဝဲဒၣ်လၢ ကျိၣ်စ့အါအါဂီၢ်ဂီၢ်န့ၣ်လီၤ. ဒီးပှၤတဂၤန့ၣ် သးခုဝဲဒၣ် ဒိၣ်ဒိၣ်အါအါန့ၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢ သ့စံးဘျုးယွၤလၢပတၢ်အိၣ်မူအပူၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ကဘၣ်ပှၤသပှၢ်ကတၢၢ်လီၤန့ၣ် အဝဲအံၤပကွၢ်လၢတၢ်ဒိတခါအံၤဒီး ပမၤန့ၢ်ဘၣ်က့ၤဝဲဒၣ် တၢ်မၤလိဒိၣ်ဒိၣ်အါအါန့ၣ်လီၤ. ဒီးတၢ်ခံဘီတဘီလၢပကဟ့ၣ်ဂံၢ်ဘါလိာ်သကိးသးန့ၣ် မ့ၢ်ဝဲဒၣ် သးပ့ၤနီၣ်လၢပမ့ၢ်ဟီၣ်ခိၣ်အအံသၣ် ဒီးဟီၣ်ခိၣ်အတၢ်ကပီၤန့ၣ်တဂ့ၤ. သးပ့ၤနီၣ်လၢပမ့ၢ်ဟီၣ်ခိၣ်အအံသၣ် ဒီးဟီၣ်ခိၣ်အတၢ်ကပီၤန့ၣ်တဂ့ၤ. လံာ်မးသဲအဆၢဒိၣ် 5 အဆၢဖိ 13, 14 န့ၣ်တဲပှၤ, သုဝဲဒၣ်အံၤသုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢမနုၤတမံၤလဲၣ်. တဂီၢ်တသီၣ်လၢၤဘၣ်တၢ်ဘၣ်. ဂီၢ်ထဲပှၤကွံာ်တ့ၢ်ကွံာ်အီၤလၢခိ, ဒီးဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤသုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ယသ့ၣ်နီၣ်တဘျီလၢ ယဟံၣ်မဲာ်ညါန့ၣ် ကလီၤသူဆါဝဲဒၣ် တၢ်အိၣ်တဂၤ, ကလီၤသူတဂၤန့ၣ်ဆါတၢ်န့ၣ် အဝဲသးပှၢ်လံ တဘျီဘျီန့ၣ်လဲၤပှ့ၤတၢ်န့ၣ် ဘျီလံဘျီမးဒီတဂၤလီၤ. ဘၣ်တဘျီန့ၣ် ယလဲၤပှ့ၤတၢ် ယလဲၤပှ့ၤတၢ်ဒီး ယလဲၤပှ့ၤတၢ်န့ၣ် လီၤတဲာ်ဝဲဒၣ် 8,000 ပူၤ, ဒီးယဟ့ၣ်အီၤတိၢ်န့ၣ် 100,000, ဒီးယခိးအီၤလီၤ လၢအကခီက့ၤယၤန့ၣ် ယခိးအီၤ, ဒီးအဝဲက့ၤဒီးဟံးထီၣ်ဝဲဒၣ်အတိၢ်, က့ၤဂံၢ်ဝဲဒၣ်အတိၢ်လၢကခီက့ၤယၤအဂီၢ်န့ၣ် လီၤမၢ်ဖးယံာ်, ဒီးယဆၢထၢၣ်ခိးအီၤလီၤ. အိၣ်တတီၤဖိဒီးအဝဲဟဲဒီးဟဲဟ့ၣ်ယၤ, ဟဲခီက့ၤယၤတိၢ် ဒီးယကွၢ်အခီက့ၤယၤတိၢ်တခါန့ၣ် 2,000 တကးဘၣ်အိၣ်ရၤထုး, ဒီးယတတဲတၢ်နီတမံၤဘၣ်, ယဟံးဂီၤတိၢ်တခါန့ၣ်ဒီး ယဟဲက့ၤဂီၤကစုဒုဖိလီၤ. ယဟဲက့ၤလၢကျဲဒီးယကွၢ်တိၢ်တခါန့ၣ် အိၣ်ဝဲဒၣ်န့ၣ် 2,000 တကးဘၣ်, ဝဲဘၣ်ခီက့ၤယၤ 2,000 လီၤ. ယကွၢ်န့ၣ်အိၣ် 8,000 ညါ, ဒီးယတလဲၤဟ့ၣ်က့ၤတဘျီဃီဘၣ်. ယဟဲက့ၤဂီၤလၢဟံၣ်လီၤ, ယသးန့ၣ်တၢ်မုၢ်ဟံးဒံးအသးလၢတၢ်ပိာ်တခါအံၤဒံး, ဒီးယသးန့ၣ်အန့ၣ်တဖျၢၣ်န့ၣ် တဲဝဲဟံးအီၤ, အန့ၣ်တဖျၢၣ်န့ၣ် ဟံးတဂ့ၤတၢ်အံၤန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. ဒီးယသးန့ၣ်အိၣ်ဝဲဒၣ်ဟံးတခါ တဟံးတခါ, ဒီးယဘၣ်က့ၤသိၣ်နၢၤလီၤယသးလီၤ. တၢ်အံၤန့ၣ်တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်, ကစၢ်ယွၤတကဲဘၣ်န့ၣ် မၤတဂ့ၤ. အိ တလီၤဆီလၢၤဘၣ်, ယကလဲၤဟ့ၣ်က့ၤလၢတမ့ၢ်တၢ်လၢအဂ့ၤဘၣ်ဆိဒီး ယဟံးထီၣ်ဒီးတိၢ်တခါဒီး ယလဲၤက့ၤလၢဖုသးပှၢ်တဂၤအအိၣ်လီၤ. ဘၣ်ယလဲၤဘၣ်ယတဲအဖုဧၢ, နခီက့ၤယၤတိၢ်န့ၣ် နဘၣ်ခီက့ၤယၤ 2,000 လီၤ, နခီက့ၤယၤ 8,000 ညါ နတၢ်ပိာ်ဒံး 6,000 ဒံးလီၤ. ယဟ့ၣ်က့ၤအီၤတဘျီန့ၣ် အဝဲတဘျီဃီန့ၣ် အဝဲန့ၣ်သးခုပသံးဝဲဒၣ်လီၤ. အဝဲတဲဝဲဒ်လဲၣ်န့ၣ် တၢ်ဘျုးလီၤတဲဒၣ်အအံၤန့ၣ် သုပှၤကညီသ့ၣ်တဖၣ်အဃိလီၤ, သုမၤဒၣ် သုအိၣ်မူအီၤတီတီလိၤလိၤဒီး သုဟဲခီက့ၤသးလီၤ. မ့မ့ၢ်ပှၤဂၤဒုး ဘၣ်သ့ၣ်သ့ၣ်န့ၣ် တဟဲခီက့ၤလၢၤသးဘၣ်ဒီး ကဟံးဝဲဒၣ်လီၤဒီး ယဆိကမိၣ်လီၤက့ၤသး ယမၤန့ၢ်ဘၣ်က့ၤ တၢ်မၤလိ ယသ့ၣ်နီၣ်ထီၣ်ယသးတဘျီဃီလီၤနီၤ. တၢ်တခါအံၤန့ၣ် ဘူးလၢယကသးပ့ၤနီၣ်လၢယမ့ၢ်တၢ်ကပီၤနီၤ. ကစၢ်ယွၤအဲၣ်ဒိးလၢပကဘၣ်မ့ၢ်တၢ်ကပီၤ လၢပခိၣ်ပဃၢၤပှၤလၢပဃၢၤအမဲာ်ညါ လၢတၢ်ဆံးဆံးဖိတခါဒၣ်လဲာ် ပကပာ်သူၣ်ပာ်သးလၢပမ့ၢ်တၢ်ကပီၤ, ပသုတကဲထီၣ်ဘၣ်တၢ်ခံးတဂ့ၤ. မ့မ့ၢ်တခီန့ၣ် ပကကဲထီၣ်တၢ်ကပီၤလၢပှၤလၢပခိၣ်ပဃၢၤအမဲာ်ညါတက့ၢ်. အ့းဖ့းစူးအဆၢဒိၣ် 5 အဆၢဖိ 8 တဲပှၤ လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. မ့မ့ၢ်ဝံယၡါယၤအဆၢဒိၣ် 60 အဆၢဖိ 1 န့ၣ်တဲပှၤ ဂဲၤဆၢထၢၣ်ကပီၤထီၣ်တက့ၢ်. မးသဲအဆၢဒိၣ် 5 အဆၢဖိ 16 န့ၣ်တဲပှၤ သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. လၢတၢ်န့ၣ်အဃိဒီး သးပ့ၤနီၣ်လၢပမ့ၢ်ဟီၣ်ခိၣ်အအံသၣ်ဒီးဟီၣ်ခိၣ်အတၢ်ကပီၤန့ၣ်တဂ့ၤ. ဒီးတၢ်သၢဘီတဘီဒီးအကတၢၢ်တဘီလီၤ. သးပ့ၤနီၣ်မၤဂ့ၤတၢ်တဂ့ၤ, သးပ့ၤနီၣ်မၤဂ့ၤတၢ်တဂ့ၤ. လံာ် 3 ယိၤဟၣ်အဆၢဒိၣ် 1 အဆၢဖိ 11 န့ၣ်တဲပှၤ ပှၤလၢတၢ်အဲၣ်အီၤတဂၤဧၢ, ကွၢ်လိတၢ်အၢတၢ်သီတဂ့ၤ, မ့မ့ၢ်ကွၢ်လိတၢ်ဂ့ၤန့ၣ်တက့ၢ်. ပှၤလၢအမၤတၢ်ဂ့ၤန့ၣ် ဘၣ်ဃးဒီးယွၤ, ဒီးပှၤလၢအမၤတၢ်အၢန့ၣ် တထံၣ်ဘၣ်ယွၤဘၣ်. ယမ့ၢ်တဲဘၣ်ဃးဒီးတၢ်မၤဂ့ၤတၢ်ဒီး ယသ့ၣ်နီၣ်က့ၤ, ယသ့ၣ်နီၣ်ဒၣ်ယပၢ်လီၤ, ယမၤန့ၢ်တၢ်မၤလိလၢအအိၣ်ဒိၣ်မးလီၤ. အဝဲန့ၣ်မ့ၢ်ပှၤတဂၤလၢကျဲးစၢးမၤဂ့ၤတၢ် ကျဲးစၢးမၤဂ့ၤတၢ်သပှၢ်ပှၢ်လီၤ. ပဝဲလၢအအိၣ်လၢခိခိၣ်သ့ၣ်တဖၣ်န့ၣ် ပသ့ၣ်ညါလီၤ. ဒီပုၢ်ဒီဝဲၢ်သ့ၣ်တဖၣ်န့ၣ် တညီနုၢ်ညီဃၣ်ဒီးဝ့ၢ်ခိၣ်ပျီပူၤဘၣ်ဒီး မ့ၢ်ဘၣ်ဆူးဘၣ်ဆါ မ့ၢ်ဘၣ်တမံၤန့ၣ် ပာ်ဂံၢ်ပာ်ဘါ, အပၢ်ဒီးဟဲဒီးတဲဝဲဒၣ်မၤစၢၤပှၤလီၤ. ယထံၣ်ဘၣ်လၢထီဘိန့ၣ် တဘျီဘျီန့ၣ် တီအူန့ၣ် တနံၤန့ၣ် ဟဲဝဲချုးတဘျီခံဘျီညါ, တသီန့ၣ် တဘျီဘျီန့ၣ် အမၤဝဲဒၣ်တကဲဘၣ်, ခိၣ်ထီၣ်နၢ်ထီၣ်တဘျီဘျီန့ၣ် ပှၤဆူးပှၤဆါသ့ၣ်တဖၣ်န့ၣ် ဟဲထီၣ်လၢအရ့ဒိၣ်ဒီးလဲၤလီၤ. ကျဲးစၢးမၤဝဲသပှၢ်ပှၢ်လီၤ. တဘျီဘျီန့ၣ် ဘၣ်ဆၣ်သနာ်က့ တဘျီဘျီန့ၣ် တၢ်ကတိၤဘၣ်အီၤန့ၣ် ဆါသူၣ်ဆါသးဒိၣ်မး. အဝဲမ့ၢ်အုၣ်အသးတဘျီဘျီန့ၣ် နကနၣ်လၢတၢ်ကပၤန့ၣ် နသးဒိၣ်သးဖျိးတၢ်, ဘၣ်ဆၣ်သနာ်က့ ပထံၣ်လၢအဝဲန့ၣ်ကျဲးစၢးဝဲဂ့ၤဒိၣ်မးလီၤ. အဝဲတဘျီဘျီန့ၣ် မ့ၢ်လဲၤတၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ် တဲလီၤသးလီၤ. ပထံၣ်ဘၣ်လၢအဝဲကျဲးစၢးတၢ်ဂ့ၢ်ဒိၣ်မးန့ၣ် တၢ်မနုၤအဘူးအလဲမးတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်ဟ့ၣ်ဂံၢ်ဘါလိာ်သကိးလၢဒီပုၢ်ဝဲၢ်လၢလဲၤသကိးတၢ်သ့ၣ်တဖၣ်, ပကက့ၤဟံးက့ၤအဘျုးလၢမူခိၣ်လီၤ. ပမ့ၢ်ကွၢ်လၢလံာ်ကလၤတံ အဆၢဒိၣ် 6 အဆၢဖိ 9-10 န့ၣ် တဲပှၤပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤတၢ်ဂ့ၤလၢပှၤကညီကိးဂၤဒဲးတက့ၢ်. ဧ့ၤဘြံၤအဆၢဒိၣ် 13 အဆၢဖိ 16 တဲပှၤလၢ ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. ကစၢ်ယွၤဘၣ်အသးလၢ ပကဘၣ်မၤဂ့ၤတၢ်လၢပတၢ်အိၣ်မူပူၤန့ၣ်လီၤ. မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်ဒိၣ်အါအါန့ၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 35 န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် ပှၤတဂၤန့ၣ်လဲၤတၢ်လီၤ. ပှၤတဂၤန့ၣ်လဲၤတၢ်လၢယရူၤၡလ့ၣ်ဒီးဆူယရံးဃိလီၤ. ဒီးလီၤဘၣ်ဝဲဒၣ်လၢတၢ်မျိးတမျာ်, တမျိးတမျာ်သ့ၣ်တဖၣ်န့ၣ် ဒိအီၤတီၢ်အီၤ, ဒီးဘူးလၢအဝဲန့ၣ်ကသံဘၣ်အသးလီၤ. ဒီးတမျိးတမျာ်သ့ၣ်တဖၣ်န့ၣ် လဲၤသဒၣ်ကွံာ်အီၤလီၤ. ဖဲန့ၣ်ဆၢကတီၢ်န့ၣ် ပှၤလုၢ်တၢ်အဒိၣ်ဟဲလီၤ. ပှၤလုၢ်တၢ်အဒိၣ်ဟဲဒီးပှၤလုၢ်တၢ်အဒိၣ်န့ၣ်ထံၣ်ဝဲလီၤ. ဘၣ်ဆၣ်သနာ်က့န့ၣ် လဲၤကပာ်ကွံာ်ဝဲဒၣ်န့ၣ်လီၤ. ဒီးပှၤဟဲသီကတၢၢ်တဂၤန့ၣ်မ့ၢ်ဝဲဒၣ် ပှၤလ့ၤဝံန့ၣ်လီၤ. အဝဲဟဲထံၣ်ဝဲ လၢပှၤလၢအဘၣ်တၢ်ဒိအီၤတီၢ်အီၤတဂၤအံၤန့ၣ် ဘၣ်ဆၣ်သနာ်က့န့ၣ် အဝဲစ့ၢ်ကီးန့ၣ် လဲၤသဒၣ်ကွံာ်ဝဲန့ၣ်လီၤ. ဒီးပှၤဟဲလၢခံကတၢၢ်တဂၤန့ၣ်မ့ၢ်ဝဲဒၣ် ပှၤၡၤမရံဖိလီၤ. ပှၤၡၤမရံဖိတဂၤအံၤဟဲဒီးထံၣ်ဝဲဒၣ်ပှၤလၢအဘၣ်တၢ်ဒိအီၤတီၢ်အီၤ ဘၣ်ကီဘၣ်ခဲတဂၤအံၤ, ဒီးအသးပူၤန့ၣ် တၢ်သးကညီၤသ့ၣ်တဖၣ် တၢ်အဲၣ်သ့ၣ်တဖၣ်န့ၣ် ပုၢ်ထီၣ်ယွၤလီၤလၢအပူၤလီၤ. မၤစၢၤဝဲဒၣ်, ဟဲဝဲလၢပှၤလၢအဘၣ်ကီဘၣ်ခဲတဂၤ ဘၣ်ဒိဘၣ်ထံးတဂၤအိၣ်ဒီး လူလီၤဝဲဒၣ် သိဒီးစပံးထံဒီးဘိၣ်ဘံထီၣ်ဝဲဒၣ် ဒီးဒုးဒိးလၢအဆၣ်ဖိကီၢ်ဖိဒၣ်ဝဲတဒု ဒီးဆှၢအီၤဆူပှၤတမှံၤအဘျီၣ်တဖျၢၣ်ဒီး အံးက့ၤကွၢ်က့ၤဝဲဒၣ်န့ၣ်လီၤ. ကစၢ်ခရံာ်စ့ၢ်ကီး အဲၣ်ဒိးစ့ၢ်ကီးလၢပဝဲအဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် ပကမၤဒ်ၡၤမရံဖိလၢအဂ့ၤတဂၤအံၤအသိး, ကစၢ်ယွၤအဲၣ်ဒိးလၢပကမၤဂ့ၤတၢ်, အဝဲမ့ၢ်တၢ်လၢအဘၣ်ကစၢ်ယွၤအသးလီၤ. ကစၢ်ယွၤတဲပှၤလဲၤဒီးမၤနဲဒ်န့ၣ်အသိးတက့ၢ်. ပကမ့ၢ်ပှၤသ့ၣ်တဖၣ်လၢမၤဒ်ၡၤမရံဖိအသိး လၢအအဲၣ်ပှၤလၢအဃၢၤ, လၢအမၤဂ့ၤပှၤလၢအဃၢၤတဂၤတက့ၢ်. လံာ်ယၤကိာ်အဆၢဒိၣ် 4 အဆၢဖိ 17 န့ၣ်တဲပှၤ, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤ, ဒီးတမၤဘၣ်ဝဲဘၣ်န့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. အဃိဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပတၢ်ဂ့ၢ်လၢအစံးဘၣ်ပှၤ သးပ့ၤနီၣ်တဂ့ၤ. တၢ်တၢတမံၤန့ၣ် သးပ့ၤနီၣ်စံးဘျုးယွၤတဂ့ၤ. ထီဘိန့ၣ် ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢက့ၤကစၢ်ယွၤအဘျုး, လၢကစၢ်ယွၤအဘျုးလၢအဘၣ်ပှၤလၢတနံၤဘၣ်တနံၤအတၢ်အိၣ်မူသ့ၣ်တဖၣ် ပကဂ့ၢ်ထီၣ်က့ၤ, ဒီးပကစံးဘျုးအီၤ, အဝဲန့ၣ် ကစၢ်ယွၤကဆိၣ်ဂ့ၤပှၤသပှၢ်ပှၢ်လီၤ. ဒီးတၢ်ခံဘီတဘီလၢအမ့ၢ်ဝဲဒၣ် သးပ့ၤနီၣ်လၢပမ့ၢ် ဟီၣ်ခိၣ်အအံသၣ်ဒီးဟီၣ်ခိၣ်အတၢ်ကပီၤန့ၣ်တဂ့ၤ. ကိးမုၢ်နံၤဒဲးန့ၣ် ပကအိၣ်မူဟ့ၣ်ထီၣ်သကိးတၢ်အိၣ်မူ, ပကဟ့ၣ်ထီၣ်သကိးတၢ်ကပီၤ ဆှံဆှံလၢပခိၣ်ပဃၢၤ, ပှၤလၢပခိၣ်ပဃၢၤအမဲာ်ညါတက့ၢ်. အဝဲမ့ၢ်တၢ်တမံၤလၢအဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ဒီးတၢ်သၢမံၤတမံၤဒီးကတၢၢ်တမံၤလၢမ့ၢ်ဝဲဒၣ် သးပ့ၤနီၣ်မၤဂ့ၤတၢ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢ မၤဂ့ၤဘၣ်ပှၤလၢပခိၣ်ပဃၢၤ, ဒ်ၡၤမရံဖိအသိး, ဒီးယွၤအတၢ်ဆိၣ်ဂ့ၤန့ၣ် ကဘၣ်လၢ်ပှၤထူးထူးတီၤတီၤလၢ ပကမူဒီးပကလဲၤတၢ်ခါဆူညါသပှၢ်ကတၢၢ်လီၤန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါလၢအသီၣ်ထီၣ်လၢကတီၢ်နၣ်ရံၣ်အံၤ, ဒီးဆိၣ်ဂ့ၤအပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲး လၢပကမူဒီးလဲၤကဒီးတၢ်ခါဆူညါ လၢယွၤအဂံၢ်အဘါ ဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. တၢ်ဘျုး.